ကဲ ကဲ ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်ကဒီးန့ၣ်လီၤ. တၢ်ကစီၣ်ဖိလၢအမ့ၢ်ဝဲဒၣ် ကညီတၢ်ဘၣ်ဘျုးအသုးမုၢ်ဒိၣ် DKBA ခိၣ်နၢ်ဒိၣ်ထီယဲၢ်ဂၤလၢ အဘၣ်ထွဲဒီး ကျားဖြန့် တၢ်မၤ အီလဲတၢ်လံၣ်အီၣ်ကျိၣ်လံၣ်အီၣ်စ့တဖၣ် EU ဟံးန့ၢ်အရ့ဒီးတြီဃာ်ဝဲဒၣ်အဂ့ၢ်အတၢ်ကစီၣ်ဖိန့ၣ်လီၤ. လါအီကူးထီၣ် 1 သီ, 8 လါ 2026 နီၤ, DKBA ဒီးခိၣ်နၢ်ဒိၣ်ထီယဲၢ်ဂၤလၢဘၣ်ထွဲဒီး ရၤမတံ ကျားဖြန့် တၢ်မၤ အီလဲတၢ်လံၣ်အီၣ်ကျိၣ်လံၣ်အီၣ်စ့တဖၣ် EU ဟံးန့ၢ်အရ့ဒီးတြီဃာ်ဝဲဒၣ် အိၣ်ဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ဖဲလါယူၤလံအသီ 30 EU တၢ်ထုးထီၣ်ပာ်ဖျါအပူၤ ပာ်ဖျါထီၣ်ဝဲဒၣ်လၢ ဟံးအရ့တြီဃာ်ဝဲဒၣ် DKBA တၢ်ကရၢကရိအံၤ ဘၣ်ဆၣ်ဒီး မ့မ့ၢ် DKBA ပှၤဘၣ်မူဘၣ်ဒါယဲၢ်ဂၤအမံၤအံၤ တပာ်ဖျါဝဲလီၤလီၤဆီဆီဘၣ်န့ၣ်လီၤ. တဘျီအံၤ ပှၤလၢတၢ်ဟံးအရ့တြီဃာ်အီၤ ခဲလၢာ်နွံဂၤအကျါ တၢ်ပာ်ဖျါထီၣ်ထဲ ဆံဆံဒီး ဆူ ဆံဘှဲအမံၤတဖၣ်န့ၣ်လီၤ. EU လံာ်ပာ်ဖျါအသိး DKBA အံၤ ဒီး ဒီတဒၢဟံးန့ၢ်ဝဲ ကျားဖြန့် တၢ်မၤလီၢ်တဖၣ် တၢ်ဘံၣ်တၢ်ဘၢ ဟ့ၣ်ဝဲတၢ်ပျဲလၢ ကျားဖြန့် တၢ်မၤတဖၣ် ကလဲၤတရံးကဒီးအသး ဒီးဆီၣ်ထွဲမၤစၢၤဝဲဒၣ် တၢ်မၤကမၣ်ကွီၢ်မ့ၢ် ပှၤဘျးသဲစးတဖၣ် ကဟူးဂဲၤဖဲအဟီၣ်ကဝီၤပူၤအဂ့ၢ် ပာ်ဖျါထီၣ်ဝဲဒၣ်န့ၣ်လီၤ. တကးဒံးဘၣ် မၤအၢမၤနးဝဲ ပှၤလၢအိၣ်ဖဲကျားဖြန့်တၢ်မၤလီၢ်ကရၢပူၤတဖၣ်ဒီး DKBA သုးဖိတနီၤ ဆှၢဝဲဒၣ်ပှၤလၢ ဘၣ်တၢ်ကူၣ်လဲၤမၤကၤအီၤတဖၣ်စုဒီး တီၢ်ဝဲ မၤအၢမၤသီဝဲတဖၣ် ပၣ်ဃုာ်ဝဲဒၣ်အဂ့ၢ် EU စံးဝဲဒၣ်န့ၣ်လီၤ. တၢ်ဟံးဝဲဒၣ် DKBA အရ့ ဒ်သိးတမ့ၢ်ဝဲတၢ်အခီၣ်ထံးတဘျီဘၣ်န့ၣ်လီၤ. ဖဲ 2025 နံၣ် လါနိၣ်ဝ့ဘၢၣ် 12 သီအနံၤ အမဲရကၤကျိၣ်စ့ဒီးတၢ်စုလီၢ် ခီၣ်ခိၣ်ဝဲၤကျိၤ တြီဃာ်ဟံးဝဲအရ့လၢ အပၣ်ဃုာ်ဒီး DKBA ဒီးခိၣ်နၢ်ဒိၣ်ထီတဖၣ် လၢအမ့ၢ် စီၤစတံ, စီၤစ့ဝ့ဒီး စီၤစါအီၤဒီး စဲကၠီၤလ့တဖၣ်န့ၣ်လီၤ. အမဲရကၤကျိၣ်စ့ဒီးတၢ်စုလီၢ်ခီၣ်ခိၣ်ဝဲၤကျိၤ တၢ်ထုးထီၣ်ပာ်ဖျါအသိး ရၤမတံဝ့ၢ်အဃၢၤ ကျားဖြန့် တၢ်မၤကရၢအံၤ စဲကၠီၤလၣ်သူၣ်ထီၣ်ဝဲဒၣ်, ဒီးလၢတၢ်မၤဝဲန့ၣ်အပူၤ DKBA မၤန့ၢ်ဝဲဒၣ် တၢ်ဘၣ်ဘျုးတဖၣ်န့ၣ်လီၤ. တကးဒံးဘၣ် တံခိၣ်ဖၣ်အမံၤ ကျားဖြန့်တၢ်မၤလီၢ်တခါစ့ၢ်ကီး DKBA ခိၣ်နၢ် စီၤစတံအဖိခွါ စီၤအဲၣ်လ့ၣ်ထူတီခိၣ်ရိၣ်မဲဝဲအဂ့ၢ် တၢ်ကစီၣ်သန့တဖၣ် ပာ်ဖျါဝဲဒၣ် ဘၣ်ဆၣ်လၢအမဲရကၤဒီး EU တၢ်တြီဃာ် ဟံးအရ့အပူၤ တပၣ်ဃုာ်ဝဲဒၣ်ဘၣ်န့ၣ်လီၤ. ဖဲ 2024 နံၣ် လါအီးကထိဘၢၣ်အပူၤ ဖဲရၤမတံကီၢ်ဆၣ် ထွ့ၣ်ကိၣ်ကိၤဒီးတၢ်လီၢ်ကပိာ်ကပၤ ကျားဖြန့်တၢ်မၤတဖၣ်အပူၤ ပှၤလၢအဘၣ်ဘျုးဘၣ်ဖှိၣ်လၢအမ့ၢ် စီၤဆ့ၣ်သူးဒီးစီၤမိၢ်သိၤဒီးစီၤတ့ဝ့တဖၣ်စ့ၢ်ကီး EU ဟံးန့ၢ်အရ့ဒ်န့ၣ်လီၤ. အဝဲသ့ၣ်တၢ်ကရၢကရိအံၤ တမ့ၢ်ဝဲဒၣ် DKBA ဘၣ်ဒီး မ့ၢ်ဝဲဒၣ် BGF KNA လၢအဟူးဂဲၤဖဲ ရၤမတံဟီၣ်ကဝီၤအပူၤတဖၣ်န့ၣ်လီၤ. DKBA အံၤ လၢအပူၤကွံာ် အမဲရကၤတြီဃာ်ဝဲ ဟံးအရ့အဖီခိၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ် Facebook အပူၤလၢ တဟံးဝဲဒၣ်တၢ်ဘၣ်ဘျုးလၢကျားဖြန့်တၢ်မၤတဖၣ်အအိၣ်ဒီး တမၤစၢၤဝဲဘၣ်အဂ့ၢ် ပာ်ဖျါထီၣ်ဝဲဒၣ်န့ၣ်လီၤ. ခီဖျိလၢ တၢ်ဃု ကီၢ်ကၠီၣ်တဲၣ်ဒီး အမဲရကၤ ပှၤဘၣ်မူဘၣ်ဒါတဖၣ် မၤတၢ်ထံၣ်လိာ်အိၣ်ဝံၤလီၢ်ခံ တၢ်ဃုထံၣ်သ့ၣ်ညါဝဲဒၣ်လၢ DKBA တၢ်ဘၣ်ဘျုးအသုးမုၢ်ဒိၣ် ခိၣ်နၢ်ဒိၣ်ထီလၢ အဘၣ်ဃုာ်ဘၣ်ဂီၢ်လၢ ကျားဖြန့်တၢ်မၤအံၤတဖၣ် ဘၣ်တၢ်ဃုထံၣ်သ့ၣ်ညါဒီး လၢအဘၣ်ထွဲဒီးတၢ်မၤကမၣ်ကွီၢ်မ့ၢ်ဒီး တၢ်မၤကူၣ်လဲၤမၤကၤဝဲပှၤကညီတဖၣ်တကးဒံးဘၣ် ပၣ်ဃုာ်ဝဲလၢ ကျားဖြန့် တၢ်ဖံးတၢ်မၤ တၢ်လံၣ်အီၣ်ကျိၣ်လံၣ်အီၣ်စ့တဖၣ်အံၤ ပၣ်ဃုာ်ပၣ်ဂီၢ်ဝဲအဃိန့ၣ် တၢ်သ့ၣ်ညါဘၣ်လၢ EU တဖၣ်နီၤ ဟံးန့ၢ်ဝဲအရ့ ဒီးတြီဃာ်ဝဲဒၣ် ဒီးထုးထီၣ်ဝဲ တၢ်ပာ်ဖျါအိၣ်ဝဲဒၣ်ဒ်အံၤန့ၣ်လီၤ. ကဲဒီပုၢ်ဒီဝဲၢ်ထံဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိဒ်အံၤဒုး အိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.